စဝၤဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒီးပြံသး ဒိၣ်တၢ်ဂ့ၤကွၢ်ကွၢ်နီၤ. တနၤညါအံၤ ပလီၤဝါထီၣ် 16 သီ လၢဖီဖီမုၢ်ခါနီၤ မုၢ်တချုးဝါဒံးဘၣ် ဘၣ်ဆၣ်ဒီးဝဲ 4 လါဝဲနီၤ ပလီၤဝါထီၣ် 16 သီနီၤ အဝဲ ဖီဖီမုၢ်ခါန့ၣ် ယတၢ်အိၣ်လၢမုၢ်နၤခါနီၤ အဝဲယဟဲတဲလီၤ တၢ်ကစီၣ်တစဲးဖိနီၤ. တၢ်ကစီၣ်န့ၣ် ဘၣ်ဃးဒီးလၢအဝဲ မၠၣ်ဝတံၤနီၤ အဝဲစ့ၢ်ကီးကဟဲထီၣ်နီၤ ဟဲထီၣ်ကျဲတဘိန့ၣ် မ့ၢ်မၤသးဒ်လဲၣ် ယဟဲတဲဘၣ်တကဲ အိၣ်ခိးကနၣ်ကွၢ်နီၤ. ကဲ တမုၢ်တဂီၤသ့ၣ်နီၤ စးထီၣ်န့ၣ်လၢကီၤလၤဝါ 12 သီဒီး 13 သီဆၢကတီၢ်န့ၣ် အဝဲဒ်သိးလၢ သုးပယီၤန့ၣ် ဟဲထီၣ်ဝဲ ကၠိဒိဆီဖၠါနီၤ ကၠိဒိထံကျိခံနီၤ ဝံၤဘျီန့ၣ်ဒီး မၠၣ်ပတၢၣ်က့ယွၤနီၤ မၠၣ်ပတၢၣ်တဝီနီၤ တၢ်တဖၣ်န့ၣ်ဒီးအဝဲ ပှၤကညီပာ်ဖှိၣ်သုးန့ၣ် အဝဲလဲၤခးဝဲနီၤ လဲၤခးဝဲဘျီန့ၣ် တၢ်သံအဂၤ 30 နီၤ စံၣ်ဖျိးန့ၣ် အိၣ်ဘျုးဂၤညါနီၤ. မ့ၢ်ဝဲဒီး ဘၣ်ဝဲဒီး မီတီကါန့ၣ် သုးကါန့ၣ်ဝဲခံဘ့ၣ် ဝံၤဘျီဒီးအဝဲ တၢ်ကါန့ၣ်တခိၣ်နီၤ ဖဲန့ၣ်နီၤ တမုၢ်ကီၢ်သ့ၣ်အဝဲ ပာ်အိၣ်ခိးခးဝဲဖဲန့ၣ်တထံၣ်နီၤ အသံဘျုးဂၤညါနီၤ ဒီးစံၣ်မုၢ်စံၣ်ဖျိးအိၣ်ဒီးဒူၣ်နီၤ. ဝံၤဘျီန့ၣ် သုးပယီၤန့ၣ် ပာ်ပျဲထီၣ်လီၤနီၤ ပျဲထီၣ်ပျဲထီၣ်ပျဲထီၣ်ဝဲ တလၢထီၣ်ဝဲ ကီၢ်ကလံၣ်နီၤ ကီးတရံးနီၤ ကီးတရံးဝ့ၢ် ပျဲထီၣ်ဝဲလၢ ဖီခိၣ်ပၤန့ၣ် တုၤထီၣ်ဝဲလၢတဝီကီၢ်နွဲတဝီန့ၣ်နီၤ တုၤထီၣ်ဖဲကီၢ်နွဲတဝီန့ၣ်ဒီး အဝဲအတိဝဲဒီး အဝဲတိၤန့ၣ်ဟးဂီၤမး အဝဲလ့ၣ်ညါခါဝဲ လါတဘ့ၣ်ခံဘ့ၣ်တလၢဝဲခါန့ၣ် အဝဲဒ်သိးလၢပှၤကညီပာ်ဖှိၣ်သုးန့ၣ် အဝဲလဲၤမၤဟးဂီၤဝဲတိၤတဘိန့ၣ် အသံဝဲဟဲထီၣ်သ့ဘၣ် အတ့ထီၣ်ဝဲမၤထီၣ်ဝဲဖဲအဆၢကတီၢ်ခါန့ၣ် ပှၤခးသံနီၤ ပှၤခးသံ ဖဲအတ့ထီၣ်ခါပှၤခးတဝီ ဝံၤဘျီဒီး အတ့ထီၣ်ဝဲန့ၣ် အဝဲ ဝံၤဘျီဒီး အဝဲထီၣ်လၢအဝဲကျဲမုၢ်ခိၣ်ဘျီန့ၣ် ပှၤခးတဝီလီၤခံဝီနီၤ ဖဲန့ၣ် ဘၣ်ဒိဘၣ်ထံးအိၣ်တနီၤနီၤ ဒ်သိးလၢပနၢ်ဟူဘၣ်န့ၣ် အဝဲအိၣ်ဖဲကီၢ်နွဲတတီၤန့ၣ်လီၤနီၤ ဘၣ်ဂၤန့ၣ်တဲဝဲတုၤကီးလၢအဝဲကစၢၢ်ခီၣ်ထံးလံနီၤ ဒ်သိးအစၢ်လါမၢ်ကစၢၢ်ခီၣ်ထံးလံနီၤ ပနၢ်ဟူန့ၣ်နီၤ တၢ်ကစီၣ်န့ၣ်ယဲန့ၣ်နီၤ မ့ၢ် အဝဲ အကလဲၤကျဲဖဲန့ၣ်န့ၣ် ပတသ့ၣ်ညါဒံးဘၣ်နီၤ အဝဲဒၣ်ယနၢ်ဟူလၢယတကိးအိၣ်တဂၤနီၤ တဲဝဲနီၤ ဖဲန့ၣ်ဒီး ပှၤခးပ့ၤပိာ်ဝဲဖဲန့ၣ် အဝဲ လီၤဂာ်မးဝဲ အတဲဝဲန့ၣ် အသံဆါန့ၣ် ပတတဲဒံးဘၣ်နီၤ ဖဲအသံစၢထံးသးမံနီၤန့ၣ် အအိၣ်အဂၤလၢအကယၤလံနီၤ တကယၤလၢအဘျဲၣ်နီၤ အဝဲန့ၣ်ဒီးအဝဲ ယတကိးတဂၤန့ၣ်တဲဝဲမး ဘၣ်ဆၣ်ဒီးအဝဲန့ၣ်ပှၤသုးဖိယဲလီၤနီၤ တဲဝဲယဲန့ၣ်မး အဝဲပှၤခးဖဲန့ၣ်ဝံၤဘျီန့ၣ် ယဆိကမိၣ်ဒီးကဟဲထီၣ်ဆူအဝဲလၢတၢ်ဖီခိၣ်တီၤဒီး ကကီကခဲဘၣ်သ့နီၤ ဒ်သိးလၢကဟဲထီၣ်ဖျိဒီးကဘၣ်ဒီးဘၣ်ဘျုးသီ အတညီခီၣ်သၣ်ဘၣ်နီၤ ဘၣ်ဆၣ်ဒီးအဝဲပှၤကညီပာ်ဖှိၣ်သုးန့ၣ် အိၣ်ခိးလီၤဒ်န့ၣ် တဲတနဲလီၤ ဖးန့ၢ်လီၤနီၤ နဟဲထီၣ်ဒ်နဘၣ် နဟဲထီၣ်နဘၣ် သံမ့ၢ်ဘူၣ်ဒီးဟဲထီၣ် မ့ၢ်ဧါ ပကတဲမီၢ်န့ၣ်လီၤ ဘၣ်ဆၣ်ဒီးအဝဲ နဟဲထီၣ်မ့ၢ်ဖျိဒံးဘၣ်ဒီး ကသံစၢထံးဒီဒူၣ်နီၤ ဝံၤဘျီန့ၣ်ဖဲန့ၣ် အခးစၢထံးလီၤဝဲဒီး ကျိဖးဒိၣ်သၣ်န့ၣ် ဖဲကီၢ်နၢတဝီပူၤန့ၣ် ပှၤကညီအိၣ်တဘူၣ်နီတဂၤဒီး ပှၤစံၣ်လၢပျီ ဘၣ်ဆၣ်ဒီးဘၣ်ဒိဘၣ်ထံး ပှၤပိာ်မုၣ်တဂၤနီၤ အသံယဲ ပှၤပိာ်မုၣ်တဂၤန့ၣ် အဝဲ သံထံဃီလီၤနီၤ တဂၤ ဒီးဘၣ်ထံးန့ၣ်သၢဂၤနီၤ အဝဲ ဘျီန့ၣ် အသုဝဲန့ၣ် အိၣ်ဖဲန့ၣ် မ့ၢ်အလဲၤဖဲလဲၣ်အက့ၤဖဲလဲၣ်န့ၣ် ပှၤတနၢ်ဟူတၢ်ကစီၣ်ဒံးဘၣ်နီၤ. မ့ၢ်အိၣ်ဖဲန့ၣ်လီၤ, မ့ၢ်ဟဲထီၣ်တဘူၣ်ဘၣ်ဃီနီၤ, အလဲၤတဖျိဒံးဘၣ်ဃီ, မ့ၢ်အလဲၤဖဲလဲၣ်ဒီး ပှၤတသ့ၣ်ညါဘၣ်မး. လၢတၢ်ကစီၣ်လီၤဒုဒီး မတၤတဂၤလဲၣ် မ့ၢ်သ့ၣ်ညါဂၤ ဟဲတဲသ့နီၤ. ပှၤတဒူၣ်န့ၣ်မ့ၢ်အလဲၤဖဲလဲၣ် ဟဲထီၣ်တုၤဖဲန့ၣ် လီၤမၢ်ပၢၢ်န့ၣ်နီၤ. အဝဲဒီးပသ့ၣ်ညါက့ၤဘၣ်. ဘၣ်ဆၣ်တၢ်ကစီၣ်လီၤဒုဒီး ကအိၣ်ဝဲဖဲ ယတဲလၢအဆၣ်လၤမၢ်ကစၢၢ်ခီၣ်ထံးတဖၣ်န့ၣ်လီၤနီၤ. ယတဲလၢကီၢ်နွဲတဝီဧါ, တဝီအိၣ်ဖျဲၣ်ယကိးမံၤတဘၣ်ဘၣ်ဖဲန့ၣ်လီၤနီၤ, အိၣ်ဝ့ၢ်ဝီၤဖဲန့ၣ်လီၤ. ပှၤယနၢ်ဟူလၢယတကိးတဲန့ၣ်, အဝဲပယီၤသုးကျါန့ၣ် ခးမုာ်မးတဲဝဲ, အတကျၢၤတၢ်နီတမံၤဘၣ်. ဘၣ်ဒီး တမ့ၢ်လၢအဝဲလဲၤထီၣ်တၢ်မၤလိလီၤတံၢ်လီၤဆဲးဘၣ်နီၤ. ယဆိကမိၣ်ဒီး ပှၤကကိးထီၣ်ဝံၤဘျီဒီး ပှၤသိၣ်လိခးဝဲကျိထံၣ်ခံထံၣ်ဒီး ဘၣ်ဒီးပှၤကွဲးထီၣ်ဟဲထီၣ်နီၤ. နခးတကျၢၤနီတမံၤဘၣ် ခးဖးမုာ်ညါ. ဆိကမိၣ်ဒ်သိးပှၤတဲမုၢ်ဂီၤန့ၣ်နီၤ, အဝဲယတကိးအတဲဒုး အတၢ်သံတကယၤဘျီ မ့မ့ၢ်ဘၣ်ဒိဘၣ်ထံးဒီး ကအိၣ်ဒီးဒူၣ်နီၤ. ဖဲန့ၣ်အဝဲဒ်သိးလၢဒီးကဘီယူၤလီၤဟဲမၤစၢၤက့ၤ ကဘီယူၤဟဲတၢၢ်ဝဲဒၣ်နီၤ. ကဘီယူၤဟဲတၢၢ်လီၤဝဲဒ်သိးလၢအဝဲအသုဟဲထီၣ်ကဖျိန့ၣ် ခးဝဲဒီးကျိဖးဒိၣ်န့ၣ် ခးတဂၢၢ်ဝဲ ခးတၢဝဲဒ်သိးလၢအဝဲ အသုကဟဲထီၣ်လၢထးကဖျိထီၣ်န့ၣ်နီၤ. ကဘီယူၤမၤစၢၤလၢတၢ်ဖီခိၣ်ကဘီယူၤမၤစၢၤ အဖီလာ်ဝဲအသုဟဲထီၣ်နီၤ. ဟဲထီၣ်နာ်က့ၤ ဆိကမိၣ်ဒုး တလီၢ်ကဖျိဒုး ကဘၣ်ဒိဘၣ်ထံးဖးရးနီၤ. လၢယသးပူၤလီၤနီၤ. အိၣ်ခိးကွၢ်ဒီးမ့ၢ်ကထီၣ်နံၤန့ၢ်အီၤဒုး အဟဲထီၣ်ကဖျိအီၤဒုး အိၣ်ခိးကွၢ်ဒီးဟံၣ်အီၤနီၤ. ဒ်သိးလၢမဟါန့ၣ် ကီၤလၤဝါ 15 သီန့ၣ်နီၤ, အဝဲယိၤပဒိၣ်န့ၣ်ဧါ, ယိၤအခိၣ်နၢ်န့ၣ်မး အလဲၤဃီၤလၢ မၠၣ်ဝတံၤထံဝၣ်တပၤန့ၣ် လဲၤကွၢ်လီၤဒ်သိးလၢပှၤ သံပှၤတၢ်လီၢ်တၢ်ကျဲဝံၤဘျီန့ၣ် အလဲၤဒိန့ၢ်ဒိန့ၢ်ဝံၤဘျီန့ၣ် ဘၣ်ဒီးအကလီၤဝဲ လၢတၢ်ကစီၣ်ပူၤယံၤလီၤ ယကနၣ်န့ၣ်နီၤ. မဟါန့ၣ် ဒ်သိးလၢအဝဲ ကီၤလၤဝါထီၣ် 15 သီနီၤ, လံလၢဝဲ 15 သီန့ၣ် အလဲၤဒိဝဲနီၤ, လဲၤဒိဝဲဒီး အိၣ်ဝဲ ပှၤကညီပှၤဖိသုးလဲၤလဲၤနီၤ, ကဒိဝဲဒ်တၢ်အိၣ်သးမၤသးဒ်လဲၣ်, ဝံၤဘျီဒီးဒိဝဲထံထံဆးဘျီဒီး ဆိကမိၣ်ဒီးကလီၤတၢ်ကစီၣ်ပူၤ, ကလီၤတၢ်ကစီၣ်ပူၤနီၤ ပတဲနီၤ. ဆိကမိၣ် ယိၤပဒိၣ်နာ်က့ၤဒီး မိၣ်သးသ့ၣ်ညါဝဲက့ၤ တၢ်အိၣ်သးမၤသးဒ်လဲၣ်, ဒ်သိးလၢအဝဲပှၤကညီဖိသုးန့ၣ်ဘျီန့ၣ် မ့ၢ်အမၤသးဒ်လဲၣ်ဒီး မိၣ်သးလဲၤထံၣ်ဝဲယံၤနီၤ. မဟါန့ၣ်ဒီး ဒ်သိးကီၤလၤဝါထီၣ် 15 သီန့ၣ်ဒီး လဲၤဒိဝဲ တၢ်ဂီၤတၢ်ဖီၣ်ထံထံဆးဆးလီၤနီၤ. အအံၤဒ်သိးလၢယတကိးတဲဒုး ဘၣ်ဆၣ်ဒီး အဟဲထီၣ်တဖျိဒံးဘၣ်, ကအိၣ်ဖဲဝဲ အဆၣ်လၤမၢ် ကစၢၢ်ခီၣ်ထံး ကီၢ်နွဲတဝီ တၢ်တကျါန့ၣ်လီၤနီၤ. ပှၤတဝီဖဲန့ၣ်အိၣ်ဘျုးဖျၢၣ်ညါနီၤ, ယဆိကမိၣ်ကအိၣ်ဝ့ၢ်ဝီၤဖဲန့ၣ်လီၤ. အခါလဲၤတဖျိနီတပူၤဘၣ် ထီၣ်တန့ၢ်ဘၣ်နီၤ. ယံာ်ယံာ်ဒုး ပှၤပ့ၤမ့ၢ်န့ၢ်ဘျီဒုး ပခးသံလဲၣ်နီၤ. ပဆိကမိၣ်တၢ်န့ၣ်မး, ဘၣ်ဆၣ်ဒီးတမူတကိးသ့ၣ်နီၤ, အဝဲတၢ်တနံၤဂီၢ်တနံၤဂီၢ်တၢ်မၤသးဒ်လဲၣ် ယကဟဲတဲလီၤကိးမုၢ်နံၤလီၤနီၤ. အခါဒုး ဒ်သိးလၢအဝဲ ကီၤလၤဝါထီၣ် 16 သီဒုး တနၢ်ဟူဘၣ်နီတမံၤဒံးဘၣ်နီၤ. ဒ်သိးလၢမဟါ 15 သီဒုး ပနၢ်ဟူဘၣ်လံ, ယတဲပျးတမူတကိးနီၤ, ခါဆူညါ တၢ်ကမၤသးဒ်လဲၣ်, တၢ်အိၣ်သးမၤသးဒ်လဲၣ်ဒီး ယကဟဲတဲပျးတမူတကိးဘျီနီၤ. ဘၣ်ဆၣ်ဒီး တမူတကိးလၢကွၢ်ယတၢ်ဂီၤမူ, တမူတကိးလၢကွၢ်ယ clip video, like, share, subscribe န့ၣ် သးပ့ၤနီၣ်တဂ့ၤနီၤ. ဘၣ်ဆၣ်ဒီးယဝဲဒီး ယသးပ့ၤနီၣ်သုဘၣ်, ယအဲၣ်ဘၣ်သုထီဘိလီၤနီၤ. ကဲ ပတတဲအါတဲထီလၢၤဘၣ်, တမူတကိးလၢကွၢ်ပတၢ်ဂီၤမူ, တမူတကိးလၢကွၢ် ပ clip video ဝဲဃ့ၢ်ဃ့ၢ်ဘါဘၣ်တစဲညါန့ၣ်ကဲ, မၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး, bye bye.